Really? ကဲ တဟါညါအံၤန့ၣ် ကဲဝဲ Yeah, that's good. မုၣ်ဖိခွါ သ့ၣ်တဖၣ်န့ၣ် ကဟဲက့ၤမၤခရံာ်အိၣ်ဖျဲၣ်, ဟဲက့ၤမၤတၢ်မနုၤလဲၣ်ဒီး ပကဒိးပၠးသုမး, ဟဲက့ၤမၤခရံာ်အိၣ်ဖျဲၣ်မး ဟါညါဟဲက့ၤဖှိၣ်လၢအဝဲန့ၣ် Plenty should be more, man. လၢဟံၣ်မး ဟဲက့ၤလီၤမဟါ, ဒီးခရံာ်ဖိဟံၣ်ဖိဃီဖိလၢ ပလဲၤမၤလၢနၢ်ဟံၣ်, ခဲအံၤဟဲက့ၤမၤလၢဒဲး ကွၢ်တကွၢ်, ယကပၠးဒ်လဲၣ်, ပဟဲစိာ်ဝဲဒၣ်တၢ်အီၣ်ယၤဒီးယမါန့ၣ်, ယမံၤလၢအစးလၢခ့မး, ခ့အဃိန့ၣ် ဟဲစိာ်ဝဲဒၣ် KFC. ကဲ နမံၤစးနၤလဲၣ်. ယမံၤလၢအဲၣ်အဲၣ် ယဟဲစိာ် egg noodle. Egg noodle. My name is Blue and I got a biscuit. Hey, my name is Kone and I bought pumpkin. My name is Edo and I bought eggs. My name's Louise and I made lemon lime bitter. My name is Trevor. I made Thai tea. My name is Sender. I brought strawberry cream. And a split. ကဲ တဟါညါဒ်ပကစးဒီးတၢ်ရဲၣ်ကျဲၤသီတခါ, ယဖိဒိၣ်ဟဲက့ၤစးဒီးတၢ်မၤသီလံ, ယဖိဒါ, ဖိဒါတဟါညါပှၤကမၤမနုၤလဲၣ်. Christmas. ပမၤ Christmas နီၤ, ပကမၤ Christmas ဒ်ပကမၤဝဲ တၢ်ပြၢလၢနဒၣ်လဲာ်နီၤ, တၢ်ပြၢဘၣ်နီၤ, တၢ်အီၣ်နီၤ, မၤတၢ်အီၣ် နမၤတၢ်အီၣ်နၤလဲၣ်ညါ, မၤလၢနမံၤလၢ်, မၤတၢ်ထံ. My name is Louise and I'm bringing lemon. လၢယဲၢ်လီၤလံနီၤ. ပမၤတလါန့ၣ်, ခရံာ်ဖိဃီဖိ, တလါန့ၣ် ခရံာ်အိၣ်ဖျဲၣ်အလါ, အဃိသတးန့ၣ် ပက celebrate တခီနီၤ. ကဲ လၢဂၤမး, မၤတၢ်လဲၣ်ဒဲး, egg noodle. Egg noodle. Okay. Okay. ငါအံၤဖိဒါမၤဒီးတၢ်ကနၤ, နၤလဲၣ်အံၤ, Drink. ဒၣ်ဖိဒါမၤကနၤ, ဟါ န့ၣ်, အမၤ, လၢဂၤဖီလံ လၢဂၤဖီလံ, လၢဂၤဖီလံ, ဖီနၤလဲၣ်, egg noodle, egg noodle ဒုးဘီလံဒီးမၤကဲကွၢ်န့ၣ်, egg noodle ကွၢ်သးမး, ဖီ egg noodle, ခဲကိးမးပကကွၢ်က့ၤ egg noodle ယဲဖီနီတမံၤဘၣ် ယကဲပှၤမၤစၢၤတၢ်ဖိန့ၣ် ယမံၤစးသးလၢ S ဒီး ယဘၣ်ကဲ assistant. အဂၤက့ၤဖီတၢ်လံ, ကဲနဖီမနုၤလဲၣ်ဒဲး, ဖီဆီဒံၣ်, ဖီဆီဒံၣ်, ပှ့ၤတၢ်ချံလီၤ, ပှ့ၤတၢ်ချံဘၣ်, ဆီဒံၣ်ဒီးညီကတၢၢ်လဲၣ်, ဖီဆီဒံၣ်, ဆီဒံၣ်အိၣ်ပှဲၤလီၤ, ဆီဒံၣ်အိၣ်လံ, ဆီဒံၣ်အိၣ်လံလၢ လၢဒုးဧါ, တဂၤတဖျၢၣ် တဂၤတဖျၢၣ်, တဂၤတဖျၢၣ်နီၤ. နၤ မိၢ်မိၢ် နီၢ်အဲၣ် Sander, မၢခု, Trevor, Timothy, Blue, တဂၤတဖျၢၣ်နီၤ. Okay. Okay. ကဲ, ဖီထီၣ်တဂၤလံ, နဝဲခီပညီထီၣ်ဝဲဒ်လဲၣ်. ကဲ, တဟါညါအံၤန့ၣ် ကဲဝဲ, မုၣ်ဖိခွါသ့ၣ်တဖၣ်န့ၣ် ကဟဲက့ၤမၤခရံာ်အိၣ်ဖျဲၣ်, ယဟဲက့ၤမၤတၢ်မနုၤလဲၣ် ပကဒိးပျးသုမး. That was not easy. 6 5. မဟါညါဟဲက့ၤဖီၣ်လၢအဝဲန့ၣ် Painting should be more, man. လၢဟံၣ်မးဟဲက့ၤလီၤမဟါ, ဘျီခရံာ်ဖိဟံၣ်ဖိဃီဖိလၢ ပလဲၤမၤလၢနၢ်ဟံၣ်, ယဟဲက့ၤမၤလၢဒဲး ကွၢ်ဒဲးကွၢ်, ယကပျးသုလံ. ကဲ, ကတီၤပာ်တၢ်လံနီၤ. တၢ်အိၣ်ကဲအပူၤလီၤတၢ်အိၣ်ကဲဂၤ, အိၣ်ကဲဂၤလီၤတၢ်အိၣ်ကဲ. Yes, pretty good. 200 and then the ကွၢ်စၢ်ဝါကမၤဒ်လဲၣ်နီၤ. ယမၤဘၣ်ဘၣ် ယကွၢ်ယကဒိးန့ၢ်တၢ်ဂီၤနီၤ. ကဲ, တဟါညါန့ၣ် ယဖိမုၣ်ဖိခွါဒီးမါ ဒဲး, ဒဲးအိၣ်တ့ၢ်လၢန့ၣ်န့ၣ်, ဒဲး 100% ပှဲၤမးနီၤ. ကဲ, တဟါညါန့ၣ် သုကမၤမနုၤလဲၣ်. Family Christmas! Make this go viral. My sister, guys. My sister. ကဲ, နကမၤဖိသၣ်ကလါအံၤ, တနံၤညါန့ၣ်, တဟါညါန့ၣ် အစးထီၣ်ပကလဲၤလၢပှၤကညီတဂၤတဂၤ အဘၣ်ဟဲစိာ်တၢ်အီၣ်ပၣ်ဃုာ်ဒီးအမံၤမး, နမံၤစးထီၣ်ယဲသိးန့ၣ် မ့ၢ်စးထီၣ်လၢ cranberry န့ၣ်, နဘၣ်ဟဲစိာ်မနုၤဒ်တၢ်အီၣ်လဲၤစးထီၣ်လၢခံယါန့ၣ်မး. အဃိဒၣ်န့ၣ် ပဟဲက့ၤလဲၤရဲၣ်ဒီးတၢ်အီၣ်မ့ၤဘျီဒီး, အဃိဒၣ်န့ၣ်န့ၣ် ပဘၣ်ဆိၣ်ဂ့ၤတၢ်အီၣ်လၢတဘ့ၣ်ဟ့ၣ်လီၤတၢ်ဟ့ၣ်, ပဟ့ၣ်လီၤဆိၣ်ဂ့ၤတၢ်အီၣ်လၢ blue. Yay! ကွၢ်တၢ်လဲၤကွၢ်တၢ်. လၢကဲကဲအံၤလီၤ, ပဟဲစိာ်ဝဲဒၣ်တၢ်အီၣ်ယၤန့ၣ် ယမါန့ၣ် ယမံၤလၢအစးလၢ K မး, K ဝဲန့ၣ် ဟဲစိာ်ဝဲဒၣ် KFC. ဝဲကမှံဖီ, အယဲၢ်ကဲဘျုး, ခဲအဃိန့ၣ်ဟဲလၢ Double K, Double K န့ၣ် ဟဲ K K K, K K K, ကဲ, ကဲတၢ်ဖျၢၣ်လဲၣ်, မတၤတဂၤလဲၣ်ကဟဲ, ကဲ ကွၢ်ကွၢ်, ကဲ ယဖိမုၣ် နီၢ်အဲၣ်နီၢ်, ကဲ နမံၤစးနၤလဲၣ်, မံၤလၢအဲၣ်အဲၣ် ယဟဲစိာ် egg noodle, egg noodle, ဟဲစိာ် egg noodle, ကဲ blue, blue ကဟဲစိာ်, Look like he bought it, man. အိ နဟဲစိာ်မလီၤ. My name is Blue and I got a biscuit. My name is Blue, I bought biscuit. ကဲ ဖါန့ၣ်. Hey, my name is Kone and I bought pumpkin. Okay. ကဲ အဲၣ်ဒိး. Looks like caca. My name is Edo and I bought eggs. My name's Louise and I made lemon lime bitter. နလူဝံနၤမ့ၢ်လၢလူဝံဟဲစိာ်လၢ My name is Trevor. I made Thai tea. My name is Sender. I brought strawberry cream. And a split. ကဲ ပှၤအံၤန့ၣ် အဝဲလၢတဂၤလၢအမံၤနီၤအံၤ, ဟဲစိာ်ဝဲတဂၤလၢအမံၤ ကွၢ်အံၤတၢ်အီၣ်နီၤအံၤ, ကဲ အဝဲန့ၣ် KFC, လၢခါန့ၣ် egg noodle, လၢခါ biscuit, လၢခါန့ၣ် egg, okay, let's go get on the phone. လၢန့ၣ် It's extra more. လၢမ့ၢ်တခါ lemon lime bitter, လၢမ့ၢ်လၢန့ၣ် လူဝံနီၤ, ကဲ ခဲအံၤလီၤဒုးဘၣ်အီၣ်လီၤဒုး တၢ်မိၣ်နီၤလံ, လၢခါဒုးမၤသကိးဝဲမး ကဲ ဝဲဆိၣ်ပြါန့ၣ်ဘျီဒုး, ကဲသုမၤအံၤလီၤ, Just like you want, blue. Just like you want, just like you want. ကဲ တဟါန့ၣ် ပက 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 လၢပလဲၤအီၣ်တၢ်ဘၣ်ဒီး အမၤဝဲ ပကဘါယၤ ပကဘါယၤ, ကဲ blue ဘါယၤ, ကဲ ရဲၣ်လၢဘျါ, ကဲ Okay, ဘါယၤ, okay, လၢမူခိၣ်တၢ်ဘါသီတစဲး စပံးစၢၤဝါလီၤ မ့ၢ်ဒ်လဲၣ် ပကွၢ်က့ၤတမံၤသီဘူးတ တနံၤညါအံၤ တဂၤလၢပလီၢ်ပကျဲပသနၢၣ်ဒၣ်ဝဲ, နအိၣ်ဒီးပှၤ နလဲၤဒီးပှၤ နစိာ်ဒီးပှၤအဃိ, ပခီဖျိအဂ့ၢ်ဘၣ်အဃိ တၢ်ဘျုးတၢ်ဖှိၣ်မးလီၤ. ဒီးဆၢကတီၢ်နၣ်ရံၣ်ခဲအံၤ ပဝဲဟံၣ်ဖိဃီဖိ ပ အိၣ်ဒီးတၢ်ဆၢကတီၢ်ဖိ တဆံးဆံးဖိ လၢပကမၤလၤကပီၤနၤတ့ၢ်ဘံၣ်ဖိဖိဒၣ်ဝဲ, အဃိန့ၣ် ပကသူၣ်ဖှံသးညီ ကသ့အဂီၢ်န့ၣ် အိၣ်ဒီးပှၤန့ၣ်တက့ၢ်. ဒ်န့ၣ်အသိး တကးဒံးဘၣ်မဲာ်ညါ ပအိၣ်စ့ၢ်ကီးတၢ်အီၣ်တဆံးတက့ၢ်လီၤ. ကစၢ်ပအိၣ်စ့ၢ်ကီးတၢ်အီၣ်န့ၣ်တက့ၢ်. ပအီၣ်ဒီးကဲထီၣ်တၢ်ဂံၢ်တၢ်ဘါ, ကဲထီၣ်က့ၤနီၢ်ခိဂံၢ်ဘါ, ကသ့အဂီၢ်န့ၣ် မၤစၢၤဒီးစ့ၢ်ကီးတၢ်အီၣ်န့ၣ်တက့ၢ်. ဒီးပအီၣ်နဘျုးမိၢ်ဘျုး ပသူၣ်သးပ့ၤနီၣ်နဘျုးနဖှိၣ်န့ၣ်တက့ၢ်. ကစၢ်သးဘိ ပဃ့နၤတၢ်အံၤ မ့ၢ်တၢ်တီလိၤဝဲလၢနဖိခွါကစၢ်ယ့ၣ်ၡူးခရံာ်န့ၣ်လီၤ. အမ့ၢ်. Baby, min friend. မဟါလါနိၣ်ဝ့ဘၢၣ်ဒုး ပှၤအီၣ်ဝဲန့ၣ် ပှၤကဲယၢၤမး, အဟါညါယၢၤလိၤလီၤ. ကဲဟဲက့ၤအီၣ်တကိးအီၣ်တကိးဒီးဖိဒီးလံလီၤ. ယၤဝဲသ့ၣ်မၤဝံၤတၢ်န့ၣ်ကွၢ်အံၤ. Taste my egg. Taste my egg. ညါမး ပှၤစးဝါနၤ. My egg tastes good, man. အီၣ်လံ အီၣ်လံ. ကဲနၤမၤအါလီၤ ယအီၣ်ဒံး, အိၣ်ဒၣ်ပှဲၤလီၤ. ယမၤအီၣ်ဝဲ Christmas tree ဖိတခိၣ်, အီၣ်လံလံ. အီၣ်လံ, ယအီၣ်လံ ပဖီလီၤလီၤ. မၤမၤကဲဝဲကဲ, အဘၣ်အီၣ်နၤလီၤ ဘဲဧါ, ကဲ အီၣ်လံ KFC. Spicy, I don't. It's not that spicy. Okay, how do we drink this? Where's the thing? ကဲဒုး. Chopstick. Look, you can get chopstick. Yay! Go, go, go. အီၣ်လံ. Oh, is it super tacky? Yes, please. Patty three in one patty. Three in one, three in one. No, three in one. Three in one, three in one. Made from the scratch. Scratch. It tastes good. No, it's three in one. No. It's mixed patty, patty bag. No. I made from scratch. No, he stole from mom's house. Confess, baby, confess. Yeah, what is it? Say. I made it. No, you did not make it. It's Sunday today. It's boba tachi. Oh my goodness. Oh my goodness. He bought three boba tachis and this was like, shoot, shoot. Oh my goodness. No wonder why he kept. Yeah, he was so sneaky. He was like, can you give me a jug? Can you go give me a jug? မနုၤမး မနုၤ. That's why he's so proud. မနုၤ. No. Mommy. မနုၤ, sorry. Mommy. Happy New Year, Happy New Year. Mommy, you know Trevor, Trevor လဲၤပှဲၤဘီဖိထံဂၤ တၢ်ဖးဝဲဒၣ်လဲၤလူလီၤဝဲလၢထံဖးဒိၣ်. It's bedtime for me. It's 12 p.m. there. Merry Christmas. But it tastes like the thingy. The homemade thingy. The sun sets at 9 p.m. Huh? It's crazy. Huh? It was 9 p.m. and there was still light. Yeah. What? In Melbourne. Because they do the daylight saving this year. What is daylight saving? Change the time. လဲၤတဲမုၢ်လဲၤ လဲၤလဲၤလဲၤ ကဲကဲ နတဲအမံၤမး ကွၢ်ဝဲကွၢ်တၢ်လံ တပာ်ဘၣ်ဝဲတဂၤ. Merry Christmas. ဆၢမုၢ်လၢ်လၢတလါညါအံၤ ကဟဲဆှၢလၢနၤ တၢ်သူၣ်ခုသးခု တၢ်အီၣ်ကုၢ်အီၣ်ပှဲၤ ဆိၣ်ဂ့ၤဆိၣ်ဝါ. Okay, thank you. Yeah, တၢ်န့ၣ်ကဲ Merry Christmas. Merry Christmas. ယကွၢ်တၢ်ယကွၢ်တၢ် ယပအီၣ်တၢ်. Merry Christmas. ကဲ Blue. Merry Christmas. Merry Christmas. ကဲ Andrew. You two lazy people. It's okay, 'cause I bought the lemon lime sugar. I can tell. Merry Christmas. Merry Christmas. I say Karen. Creole Play. No. Yeah. Merry. Ça va? Joyeux Noël. တဲတဲလၢပှၤကညီ Creole Play. Yes. Merry Christmas. Merry Christmas. Creole Play, Creole Play. နနဂီၢ်ယဂီၢ်မး. I forgot. Yeah, အီၤဒ်. The crab is good. Your head is so. No one's eating the cookie. အီၣ်ဒီးဝဲန့ၣ်တဒီး. လီၤစှၤလံ လီၤစှၤလံ, လီၤစှၤဆီဒံၣ်အံၤ, အဝဲကၠီၣ်ဝဲတဂၤတဖျၢၣ်တဝဲဒၣ်, ဖီဝဲတဂၤတဖျၢၣ်, အမံၤလၢအဲၣ်ဒိး အဲၣ်ဒိးဃိန့ၣ်မၤဆီဒံၣ်, လၢဖီန့ၢ်ဝဲမၤလၢဖီခံ, လၢတၢ်မုၢ်ညီန့ၣ် ကဲဆူ လၢလူဝဲန့ၣ်, လၢမီတၢ်ထံၣ်, လၢကဲ, အဲၣ်နူလီၤ ဆါယီၣ်ဘဲယဲၢ်, I have a game for you guys. It's so fun. အစးဝါတဲ. I think Edo got me. I think Dad. I think Mommy got me. Mommy, you get me? Daddy get me? Did you get me? Yes. No, you can't say it. ယအီၣ်တၢ်ကိးမံၤကိးဒဲးလံ, biscuit န့ၣ်အီၣ်လံ, KFC န့ၣ်အီၣ်လံ, အီၣ်ယဖိလၢတၢ်ဂၤခါဂၤခါ, အိၣ်ဒံးလၢန့ၣ်ခါန့ၣ်, ယတၢ်အိၣ်ဒံးဆံၣ်တခါလီၤ, ခိးတၢ်န့ၣ် ယတၢ်ခါယအီၣ်တၢ်မး, နဖိဒါမၤတၢ် နဖိဒါတၢ်အီၣ်လၢခံ, What's so funny? အထံၣ်ထံအီၣ်ဘဲယၤ, Who's the manager? The Muslim lady? ပှၤဘဲပှၢ်လီၤ, You know, back in his day, အမ့ၢ်ဝံၤလီၤဒီး, တန့ၢ်ဘၣ်တၢ်ဟ့ၣ်လီၤ, like four jar fish. ကလဲၤဆူတၢ်ဟ့ၣ်နီၤ. Maybe like 2 years. Maybe more. Yeah, maybe more. ကၠီၤပှဲၤလိၣ်လီၤခံလိၣ်ဧါ, သၢလိၣ်ဧါ, တၢ်ပှၢ်ပှဲၤဧါ, သၢလိၣ်, သၢလိၣ်မး, တလိၣ်လၢခးဒိၣ်န့ၣ်, အဖးဒိၣ်မ့ၢ်ဆံးလဲၣ်, ဆံးလဲၣ်, တၢ်လီၢ်လၢဆံးလီၤ, မၤကလၢဒိၣ် ယသၢလိၣ်လဲၣ်, ယသၢလိၣ်ပှၢ်တသံကဒီးဘျီ, မၤန့ၢ်အီၤခံလိၣ်လီၤယၤ. This guy wanted to get sunburned, and then when he got sunburned, he was crying, man. I want to be black, he said. Oh, my back is gone, man. Since Mauritius, the first week. Your back? It's so like, it looks like cool, man. Because I got sunburned in different places. Oh my days! 12-day flight to China. You look too big. 12 days, 1700. That sounds like value to me. Because these gigantic are enormous. Are you done? Baby. ယအိၣ်တ့ၢ်လံသၢဂၤ, ဖိဒၣ်ဝါမ့ၢ်မူခိၣ်ဒီလၢန့ၣ်, One, two, three, ကလဲၤတလၢနီၤ. မၤတၢ်လၢ Okay, Trevor and Santa, get up. Okay, Blue, Louis and Andrew, come on. လၢသၢဂၤ. Baby, let go. I want to flex my love. Just shut up, hey. You shut up. But then the boys have to go inside. Yeah, the boys. What is my bloody phone? Blue နံၤမံကဲဒီး Blue နံၤလၢဒီး Blue မ့ၢ်မၤဖျီၣ်မ့ၢ် Pretty boy. Is it live? Make sure it's live. One, two, three. ဝဲကနၤလီၤ. Okay, one, two, three, ဆံၣ်လီၤ. Okay. One, two, three, ဆံၣ်. အဲၣ်ဒိးဆံၣ်လီၤ. Merry Christmas. Merry Christmas. Merry Christmas. One, two, three. One, two, three. အဲၣ်ဒိး. Yeah, really, eh? Hey, where are your mom and your dad? Mom and daddy, where are you? You stay there. Blue, Blue, stay there. Go, go. မၤမ့ၢ်က့ၤသုမၤတခံဘၣ်လၢပကၠီမနုၤဘၣ်. Hey, got it on YouTube, man. It's on YouTube. Stinky, man. He's so stinky, bro. Oh, the knife. It's so gigantic. One, two, three. နံၤကမှံတထံၣ်. One, two, three. တၢ်ခံ. Okay, တၢ်ခံ Merry Christmas နီၤ. Merry Christmas. One, two, three. Merry Christmas. One, two, three. ဆဒၣ်ဘံန့ၣ်ကဆီနိလၢမ့ၢ် တဆူအလီၤမးတဟဲလီၤလၢ Okay, let's go, let's go. Okay, လီၤဘၣ်လၢ ပကထူၣ်လီၤခံဂၤလီၤဟးလီၤက့ Where's my present? အဒၣ်ဖိဖီလၢ You send us hair. Bro needs a new haircut. Bro needs a new haircut. Oh my God. Okay, okay. ဝဲခံဂၤ မုၢ်နုာ်တပၢ်ဒီး မုၢ်နုာ်တပၢ် ပၢ်နတၢ်ခၣ်သးဘံ Maybe your stomach. ဟဲကီၢ်တဘ့ၣ်ဃီလီၤနံၣ်ဝဲခံဂၤ One, two, three.